ဒီပုၢ်ဝဲၢ်သ့ၣ် မိၢ်ပၢ်သရၣ်သမါသ့ၣ်တဖၣ် မ့ၢ်ပကဲပှၤကညီတကလုာ်အံၤန့ၣ် မ့ၢ်ပကဘၣ်တဲလၢ ယွၤဆိၣ်ဂ့ၤပှၤ မ့ၢ်မုၣ်ကီၤလံၢ်ဆိၣ်ဂ့ၤပှၤ ပတသ့ၣ်ညါဘၣ်နီၤ. အဃိန့ၣ်န့ၣ် တမံၤဂ့ၤတမံၤဂ့ၤလီၤ ပတတဲတၢ်ဆိၣ်ဂ့ၤတၢ်ဆိၣ် နီတမံၤနီတမဲာ်လၢၤဘၣ်. ပဆိၣ်ဂ့ၤဆိၣ်ဝါလိာ်သးတကဲလၢၤဘၣ်နီၤ ဘျဲလဲၤလံ. အဃိန့ၣ်န့ၣ် တၢ်ဂ့ၢ်အံၤဒီး ယဘၣ်သးတဲဒ်အံၤလီၤမ့ၢ်နီၤ. အဝဲဒၣ် ကၠီအဲၣ်နၤတဂၤန့ၣ်န့ၣ် နကဲဝဲဒၣ်မါယၤပဒိၣ်ဒီးကဲအီၤကၠီကဒီယ့ၢ် ပာ်နသးဒ်ဒီးကစူၤကစၢ်ယွၤ, ပာ်နသးဒ်ဒီးမုၣ်ကီၤလံၢ်, ပာ်နသးဒ်ဒီးသးမုာ်သးစီဆှံ, ဝံၤဒီးပှၤကညီဟီ မၤတၢ်အီၤထဲတၢ်အုၣ်တၢ်သီ, ထဲတၢ်တဂ့ၤတဝါဘၣ် လၢထးခိၣ်ဝီထဲ ထးခိၣ်ဝီမ့ၢ်အါဒီးတဘီတဘီန့ၣ် ကဲဒ်ဒီးသးစီဆှံ, ကဲဒ်ဒီးကစူၤကစၢ်, ကဲဒ်ဒီးမုၣ်ကီၤလံၢ်, ယတယာ်ခိၣ်တယာ်ခံသုတဘၣ်ဒ်လဲၣ်. အဃိန့ၣ်န့ၣ် ယဘၣ်သးတဲ KTLA လၢသုးက့လွံၢ်န့ၣ် သုးခိၣ်အဲၣ်ခွံန့ၣ်ဒ်အံၤလီၤ. အဝဲဒၣ် KTLA ကိးဂၤဒဲးလီၤလၢသုးက့လွံၢ်ပူၤန့ၣ် ယဘၣ်သးတဲသုဒ်အံၤလီၤ. တမံၤဂ့ၤတမံၤဂ့ၤအီၤန့ၣ်န့ၣ် တၢ်လၢ ပှၤပာ်လီၤပှၤသးလၢ KNU ကညီဒီကလုာ်စၢဖှိၣ်ကရၢ ကရၢမိၢ်ပှၢ် ဒီးပှၤကတိၤတၢ် ပှၤထးခိၣ်သ့ နၤန့ၣ်ဒ်ဃဲသ့မုၢ်အလံာ်ချီယဲယဲန့ၣ်န့ၣ် သုမ့ၢ်ပာ်လုၢ်ပာ်ပှ့ၤဒီး သုမ့ၢ်ပာ်ကဲဟီညီ ယဆိကမိၣ်ညီ သုလဲၤပာ်လုၢ်ပာ်ပှ့ၤ သုလဲၤပာ်ကဲလၢ ဗိုလ်ချုပ်ကြီးမင်းအောင်လှိုင်န့ၣ် အဂ့ၤကတၢၢ်လီၤ. ဒီး ဒ်သိးကၠီအဲၣ်နၤတဲအပူၤစ့ၢ်ဒီး သုကဘၣ်က့ၤဟ့ၣ်လီၤသုစရီ, သုကဘၣ်က့ၤဟ့ၣ်လီၤသုမံၤ သုသး, သုတဘၣ်ပျံၤယၤဘၣ် မ့ၢ်တလဲၣ်, သုကဘၣ် ဒိးဝဲတၢ်ကမၣ် သုကဘၣ်က့ၤအိၣ်ဒံးအထံဖိကီၢ်ဖိကမျၢၢ်န့ၣ် နသုကွၢ်လၢ်က့ၤအတၢ်စံးတၢ်ကတိၤဝဲ အတၢ်စံးတၢ်ကတိၤဝဲန့ၣ်န့ၣ် ယကနၣ်ဝဲ မၤဒၣ်အဝဲဒၣ်န့ၣ် အတၢ်ကမၣ်တအိၣ်ဝဲနီၤ, အတၢ်ကမၣ်န့ၣ်အိၣ်ထဲ KTLA တၢ်ကမၣ်လီၤ. တၢ်ဒ်န့ၣ်န့ၣ် မ့ၢ်တၢ်ဆိၣ်ဂ့ၤတၢ်ဆိၣ်အၢဝဲတသ့ၣ်ညါဘၣ်. ကးဂ့ၤလၢယတအိၣ်ဘၣ်လၢသုးကျါသံကျါဘၣ်. ယမ့ၢ်အိၣ်ဘၣ်လၢသုးကျါသံကျါ နကၠီအဲၣ်နၤအထးခိၣ်အါလၢ်သးတဘၢဝဲန့ၣ် ယမၤပျးပှၤကညီဖိရှဲရှဲလဲၣ်. ယလဲၤဃီၤလၢမင်းအောင်လှိုင်ခီၣ်ထံးဒီး ဖီၣ်ထီၣ်တၢ်စုကဝဲၤ ယကကျီယဲသုးက့လွံၢ်ဒီတဘ့ၣ်ညါတုၤလၢအမံၤပျီဝဲ နကလၢပျီကၢန့ၣ်န့ၣ် လၢနတကွဲးလံတကွဲး လၢနတကွဲးလံတကွဲးန့ၣ် သံလီၤစှၤလီၤဒီဒူၣ်ဝဲ. တၢ်ဝဲန့ၣ်န့ၣ် တၢ်ဆဲးအဲၣ်အသးပၢၢ်လီၤမးနီၤ, လၢယသးကံၢ်ပူၤန့ၣ်, လၢယသူၣ်က့ၣ်သးလဲပူၤန့ၣ်, ပှၤကညီမ့ၢ်ကတိၤတၢ်တဘျီတဘျီန့ၣ်န့ၣ် ယကွၢ်ဒီး မၤဒ်အကစူၤကစၢ်, မၤဒ်ဒီးသးစီဆှံယၤ, မၤဒ်အမုၣ်ကီၤလံၢ်ယၤ, ယဆိကမိၣ်တဘၣ်လၢၤလဲၣ်, မ့ၢ်ကသံၣ်တအိၣ်ဘၣ်ဟါ. တၢ်ဝဲန့ၣ်န့ၣ် အါတက့ၢ်န့ၣ် ပှၤဃုန့ၢ်အကသံၣ်တဘၣ်ဘၣ်. ပှၤမ့ၢ်ဃုန့ၢ်အကသံၣ်န့ၣ် အိၣ်ဝဲဒၣ်ကျဲဒ်အကၠီၤဖိဆံးဒီး ကၠီအဲၣ်နၤတၢ်စံးတၢ်ကတိၤန့ၣ်မးနီၤ. ဒီး တမံၤဂ့ၤတမံၤဂ့ၤလီၤ. သုကရၢမိၢ်ပှၢ်သု KNU တကလုာ်ညိ ယမ့ၢ်ကနၣ်ဒီးတဂၤတဂၤဒီး ကဲခိၣ်ကဲနၢ်ကဲပဒိၣ်ပပှၢ်ဒီး အိၣ်ထဲပှၤမၤအီၣ်မၤ ပှၤဖျိတဲာ်ဖျိတီၤတအိၣ်, ပှၤအိၣ်ဒီးတၢ်ကူၣ်ဘၣ်ကူၣ်သ့တအိၣ်, အိၣ်ထဲပှၤမၤအီၣ်မၤအံၤဖိယယၢ, ပှၤမၤအီၣ်မၤအံၤန့ၣ် အိၣ်ဒၣ်ဘၣ်မနုၤလဲၣ်, အိၣ်ဒီးကတိၤတၢ်ကဘၣ်သ့, ဆၣ်မ့ၢ်န့ၣ်ဒ်ကဟးဒီးန့ၣ်န့ၣ် ကတိၤဒီးကဘၣ်သံ, အထးခိၣ်န့ၣ်ကဘၣ်သံနၤန့ၣ် ဒ်ဃဲသ့မုၢ်အလံၤ ဝံၤဒီးန့ၣ်န့ၣ် အကစၢ်န့ၣ်လံၣ်ဒီးကဘၣ်သံ, လီဒီးကဘၣ်သံ ဒ်ဒီးအမဲန့ၣ်ကဟးဒီးအဂီၢ်န့ၣ်, ဒ်ဒီးအဝဲဒၣ်ကန့ၢ်ဘၣ်စ့အဂီၢ်န့ၣ်, ဒီးနမ့ၢ်ဘၣ်ကွၢ်ကဒီး ဒ်သိးသိးကစၢ်မၤအီၣ်မဲဝဲန့ၣ်န့ၣ် တုၤတပ့ၢ်ဘါတဂ့ၤန့ၣ်န့ၣ် ကဘၣ်ငါလီၤဝဲဒၣ် ပှၤကညီဖိသ့ၣ်တဖၣ် မၤအီၣ်မဲသ့ၣ်တဖၣ်န့ၣ် ကဘၣ်ဆီၣ်န့ၢ်ဝဲသံ, ကဘၣ်လံၣ်န့ၢ်ဝဲသံ, ကဘၣ်လီန့ၢ်ဝဲသံ, ဒီးကစၢ်ကထုးဝဲဒၣ်အမျးဆံးအါဆံးအါဆံးအါ အမျးထုးဆံးအါဆံးအါမ့ၢ်နီၤ, ဒီးအယ့န့ၣ်ကန့ၢ်ဆံးအါဆံးအါန့ၣ်, နမ့ၢ်ဘၣ်ကွၢ်က့ၤန့ၣ်န့ၣ် ဒ်ဒီးပှၤဆါစဲးဖိတဂၤပိာ်စၢ်လီၤမ့ၢ်နီၤ, အဝဲဒၣ်ဒ်ဒီးပှၤကဲဝဲဒၣ် ပွဲစားသားသ့ၣ်, ပွဲစားသားသ့ၣ် မ့တမ့ၢ်ပှၤဆါစဲးန့ၣ် အပိာ်စၢ်အံၤမ့ၢ်နီၤ, ကတိၤတၢ်ကဘၣ်သံ, ထးခိၣ်ကဘၣ်သံ, ထးခိၣ်ကဘၣ်သံနၤန့ၣ်ဒ်ပှၤလံၣ်ချီ, ကတိၤတၢ်ကဘၣ်သံန့ၣ်ဒ်ပှၤလံၣ်ချီ, ယဲန့ၣ်မ့ၢ်နီၤ, ဒီး ယဆိကမိၣ်ညီ နသုဟးဃုလူၤဖီၣ်ပှၤဖိပှၤမါဒူၣ်န့ၣ် ယဆိကမိၣ်ညီ တုၤပှၤမ့ၢ်မၤဂ့ၤသုညီ ယဆိကမိၣ်ညီ တမ့ၢ်တၢ်ညီလၢသုဂီၢ်ယံၤဘၣ်. ဘၣ်မနုၤလဲၣ်န့ၣ်န့ၣ် ကၠီအဲၣ်နၤန့ၣ်န့ၣ် ယမ့ၢ်တဲတၢ်ကတိၤအလဲၣ်န့ၣ်န့ၣ် တၢ်လၢကၠီအဲၣ်နၤ ထွံၣ်အဲၣ်နၤတဒုန့ၣ် နအိၣ်လၢမၤဖံယါတၢ်ဂီၤကျါန့ၣ် မၤနီၣ်န့ၢ်အီၤတုၤလၢနသံထီၣ်ဂ့ၤ နွံဃာ် နွံကဘျ့ နွံကဒါ နွံကတုၤ လၢနမိၢ်ဒုလီၤတဝ့ၤဒဲးန့ၣ်, အဃိန့ၣ်န့ၣ် တလိၣ်နဘၣ်လံၣ်အီၣ်လီအီၣ်နဆၣ်လၢ ထံဖိကီၢ်ဖိဒီးကမျၢၢ်အမဲာ်ညါဘၣ်. တလိၣ်နဘၣ်ပာ်ဂ့ၤ နဘၣ်ပာ်စီပာ်ဆှံလီၤနသး, နဘၣ်ပာ်လီၤနသးဒ်ဒီးသးစီဆှံ နဘၣ်ပာ်လီၤနသးဒ်ဒီးကစူၢ်ကစၢ်, မ့ၢ်နဘၣ်ပာ်လီၤနသးဒ်ဒီးမုၣ်ကီၤလံၢ် နဘၣ်မၤလီၤနသးဒ်န့ၣ်ဘၣ်. ယဘၣ်သးတဲနၤန့ၣ်န့ၣ် ဒ်လဲၣ်ဂ့ၤဒ်လဲၣ်ဂ့ၤအီၤန့ၣ်န့ၣ် တၢ်လၢကျိၣ်စ့န့ၣ်န့ၣ်, တၢ်လၢကျိၣ်စ့န့ၣ်န့ၣ် ပလီၤကီန့ၣ်န့ၣ် ပတလီၤကီစ့ၢ်ကီးပသးသမူဘၣ်. အဝဲန့ၣ်န့ၣ် ကျိၣ်စ့န့ၣ်န့ၣ် ဟဲဝဲတုၤလၢမ့ၢ်အါလံန့ၣ် ပသးသမူတဖျၢၣ်အလုၢ်အပှ့ၤန့ၣ် ပတပာ်လုၢ်ပာ်ပှ့ၤလၢၤဘၣ်. အဝဲန့ၣ်ပနၢ်ပၢၢ်သ့လီၤ. ဘၣ်ဆၣ်သနာ်က့ ပှၤကညီဒ်ဒီးသုဝဲသ့ၣ်တကလုာ်န့ၣ် ယလီသုဘၣ်. ကသံၣ်လၢပှၤကဃုန့ၢ်လၢဒီကထၢၣ်အိၣ်, ကသံၣ်လၢပှၤကဃုန့ၢ်လၢ ဟီၣ်ခိၣ်ဒီဖျၢၣ် ပှၤမံၤဟူသၣ်ဖျါဒီကထၢၣ်အိၣ်န့ၣ် ပှၤဃုန့ၢ်တဘၣ်လၢၤဘၣ်. အိၣ်ဒၣ်ပှၤကဘၣ်ဃုန့ၢ်လၢလွံၢ်ပျၢ်တထါအပူၤလီၤ. အဝဲန့ၣ်ကသံၣ်သရၣ်လၢအဂ့ၤကတၢၢ်ဒီး ကသံၣ်တဖျၢၣ်လၢအဂ့ၤကတၢၢ်လီၤ. အဝဲန့ၣ်န့ၣ် ကဘၣ်မ့ၢ်ဒ်န့ၣ်လီၤ. မ့မ့ၢ်ကသံၣ်လၢလွံၢ်ပျၢ်တထါအပူၤဝဲန့ၣ်န့ၣ် အဝဲဒၣ် မ့ၢ်တၢ်ဂ့ၤကတၢၢ်လၢသုဂီၢ်လီၤ. ယတၢ်ထံၣ်န့ၣ်မ့ၢ်နီၤ. ဘၣ်မနုၤလဲၣ်န့ၣ်န့ၣ် အါတက့ၢ်လီၤ. တၢ်ဝဲန့ၣ်န့ၣ် အါတက့ၢ်န့ၣ် ကဘၣ်က့ၤဝဲဒၣ်လၢလွံၢ်ပျၢ်တထါအပူၤ, ဘၣ်က့ၤဝဲချ့ချ့. ဘၣ်ဆၣ်သနာ်က့န့ၣ်န့ၣ် ယဘၣ်သးတဲ KTLA အံၤန့ၣ်ဒ်အံၤလီၤ. သုကဲကီၢ်သူလ့ၤသုးမုၢ်ဒိၣ်န့ၣ်န့ၣ် အိၣ်ငီငါအိၣ်အီရီၣ်အိၣ်အီပ့တဂ့ၤ, ပာ်ဒိၣ်ပာ်ကဲ မညီ ပှၤကညီလၢ ကဲထွံၣ်ကဲထီၣ်ကဲတရံးဆၣ်သးသဝးလၢအမျိုးလီၤတိၢ်တဂ့ၤ. သုပာ်ဒိၣ်ပာ်ကဲ သုမ့ၢ်ပာ်လုၢ်ပာ်ပှ့ၤ KNU ခိၣ်နၢ်ပဒိၣ်ပပှၢ်သ့ၣ်တဖၣ်လၢ ထွံၣ်တရံးဆၣ်သးသဝးလၢအမျိုးလီၤတိၢ်ဒုးညိ နသုဝဲသ့ၣ်နာ်က့န့ၣ် နသုကဲ KTLA နာ်က့န့ၣ်န့ၣ် နသုကကဲဝဲဒၣ်လၢ အဝဲဒၣ်ဆၣ်ဖိကီၢ်ဖိတကလုာ်လၢအမျိုးလီၤတိၢ်ယ့ၣ်လီၤ. အဝဲန့ၣ်န့ၣ် နသုကဘၣ်သ့ၣ်ညါလီၤသုသးယ့ၣ်. အဃိန့ၣ်န့ၣ် တလိၣ်ပာ်လုၢ်ပာ်ပှ့ၤ တလိၣ်ပာ်ကဲလၢၤဘၣ်ဆၢကတီၢ်ခဲအံၤ. တၢ်လၢယဘၣ်သးတဲအီၤန့ၣ်န့ၣ် ယၤအီၤန့ၣ်န့ၣ် ယတၢ်အိၣ်မူတကဲာ်ပဝးန့ၣ်အိၣ်တမျိုး, တၢ်ဒူၣ်ယံၤတူၢ်ခွဲးယံၤလီၤ. တၢ်ထဲသိးတုၤသိးတၢ်ခွဲးတၢ်ယာ်လီၤ. ဘၣ်ဆၣ်သနာ်က့န့ၣ်န့ၣ် တၢ်လၢပှၤကညီတဂၤလၢကြၢးပဘၣ်ပာ်ကဲမး ပဘၣ်ပာ်ကဲ, မ့ၢ်တကြၢးလၢပတဘၣ်ပာ်ကဲ ပတဘၣ်လဲၤပာ်ကဲမူသူအီၤဘၣ်. ယဘၣ်သးတဲမ့ၢ်ဒ်န့ၣ်မ့ၢ်နီၤ, သးပှၢ်မ့ၢ်ဂ့ၤ ဖိသၣ်မ့ၢ်ဂ့ၤ သးစၢ်မ့ၢ်ဂ့ၤ, ကြၢးလၢပကဘၣ်ပာ်ကဲန့ၣ် ပကဘၣ်ပာ်ကဲ, တကြၢးလၢပတဘၣ်ပာ်ကဲဒီး ပတကြၢးလၢပတဘၣ်ပာ်လုၢ်ပာ်ပှ့ၤဝဲန့ၣ် ပတဘၣ်ပာ်လုၢ်ပာ်ပှ့ၤစ့ၢ်ကီးအီၤဘၣ်, ဒီးပတဘၣ်ပာ်ကဲစ့ၢ်ကီးအီၤဘၣ်. အဝဲန့ၣ်န့ၣ် ယတၢ်အိၣ်မူအပူၤန့ၣ်န့ၣ် ယတၢ်ဃုထၢရ့ကျဲန့ၣ်န့ၣ် တန်းတူရေတူအခွင့်အရေး အဝဲန့ၣ်န့ၣ်မး ဘၣ်ဆၣ်န့ၣ်န့ၣ် ဒ်သိးသိး ပမ့ၢ်တဲတၢ်ကတိၤအလဲၣ်လီၤ. ပှၤတဲပှၤလၢတဂ့ၤဘၣ်, ထဲအအၢတကပၤ ပဝဲပကလဲၤပာ်ကဲအီၤဒီးယုၢ်အခီပညီတအိၣ်ဘၣ်. ဘၣ်မနုၤလဲၣ်န့ၣ်န့ၣ် ယအိၣ်မူယံာ်ဝဲဒၣ်နံၣ် 30 ဘျဲၣ်န့ၣ်န့ၣ် ယဃုစုံစမ်းဝံၤလဲၣ်လံ, ယမၤကွၢ်ဝံၤလဲၣ်လံ. တၢ်ဒ်န့ၣ် အါတက့ၢ်လီၤ. ဒ်သိးသိးပကတဲဒီး ပတဲတၢ်မ့ၢ်တၢ်တီန့ၣ်န့ၣ် ပှၤထးခိၣ်သံမ့ၢ်ဂ့ၤ, ပှၤတပာ်လုၢ်ပာ်ပှ့ၤလိာ်သးဘၣ်မ့ၢ်ဂ့ၤ, ပှၤတပာ်ကဲလိာ်သးဘၣ်မ့ၢ်ဂ့ၤန့ၣ်န့ၣ် အါတက့ၢ်န့ၣ်န့ၣ် နသိၣ်နသီတုၤလၢကဲထီၣ်ဟဲနံၣ်ကဲနာ်က့န့ၣ်န့ၣ် အဝဲဒၣ်န့ၣ် အတလီၤမၢ်ဘၣ်. အမ့ၢ်က့ၤလၢလွံၢ်ပျၢ်တထါပူၤမးလီၤမၢ်. အဝဲန့ၣ်န့ၣ် တမ့ၢ်အိၣ်ယံၤ. အဃိန့ၣ်န့ၣ် ပှၤဟီၣ်ခိၣ်ဖိနံၡဲတၢ်ဘၣ်တံၤမးတဂၤန့ၣ်နီၤ, ကဲဝဲဒၣ်လၢ အဝဲဒၣ်ပှၤဟီၣ်ခိၣ်ဖိနံၡဲတၢ်ဘၣ်တံၤ ဟဲဝဲဒၣ်ဒ်န့ၣ် တၢ်အိၣ်မူတကဲၢ်ပိာ်ဝါသ့ၣ်တဖၣ်န့ၣ်န့ၣ် အဟဲဝဲဒ်န့ၣ်, ဒီး တုၤလၢမ့ၢ်က့ၤလၢတၢ်ပူၤလွံၢ်ပျၢ်တထါဟီန့ၣ်န့ၣ် အကစၢ်ဟီန့ၣ်န့ၣ် အိၣ်မူဝဲယဲန့ၣ်တသ့လၢၤဘၣ်အဃိန့ၣ်, အဃိန့ၣ်န့ၣ် ဒ်လဲၣ်ဂ့ၤဒ်လဲၣ်ဂ့ၤလီၤ. KTLA နာ်က့ ဆၢကတီၢ်ခဲအံၤန့ၣ် ဘၣ်ပလီၢ်သူၣ်ပလီၢ်သးဒိၣ်မးလီၤ. ဖိမ့ၢ်ဂ့ၤ, မါမ့ၢ်ဂ့ၤ, မတၤမ့ၢ်ဂ့ၤ, နကွၢ်နမ့ၢ်ကွၢ်လီၤ ကၠီအဲၣ်နၤလဲၤတဲလၢ KIC တၢ်ကစီၣ်မတၤ, တၢ်ကစီၣ် KIC တၢ်ကစီၣ်တမ့ၢ်လၢအဘျုးဘၣ်. တၢ်လၢ KIC တၢ်ကစီၣ်န့ၣ် ကဲပယီၤမ့ၢ်အီၤလဲၣ်တၢ်ကစီၣ်လီၤ. မ့ၢ်အီၤလဲၣ် အန့ၢ်ဝဲကျိၤန့ၢ်ဝဲစ့လၢမ့ၢ်အီၤလဲၣ်အအိၣ်လီၤ. ယသ့ၣ်ညါခဲလၢာ်လီၤ. တလိၣ်မၤလၢကးကီၢ်, တလိၣ်မၤလၢလံၣ်အီၣ်ဆၣ်, လီအီၣ်ဆၣ်, ဃုအီၣ်ဆၣ်, ဘျးအီၣ်ဆၣ်ဘၣ်. တလိၣ်မၤလၢ ဘၣ်လူၤကဲလိာ်ကွဲတတီၤစါဘၣ်. ပဝဲ ပမၤတၢ်လၢပဂံၢ်ပဘါတၢ်အိၣ်မူတကဲၢ်ပိာ်ဝါ ယဲယဲန့ၣ်န့ၣ် ပှၤအဲၣ်ဒိးအီၣ်တဘျီကးဒီး ပှၤအဲၣ်ဒိးလံၣ်အီၣ်တဘျီကးဆၣ်, ပှၤအဲၣ်ဒိးလီအီၣ်တဘျီကးဆၣ် ယဲန့ၣ် မတၤတဂၤမးမၤဃုာ်တကဲဘၣ်. အဝဲန့ၣ်န့ၣ် မ့မ့ၢ်လၢအဝဲသ့ၣ်န့ၣ် တသ့ၣ်ညါအသးဘၣ်. အဝဲသ့ၣ်န့ၣ်န့ၣ် နသုကဘၣ်ဆၢလၢလွံၢ်ပျၢ်တထါပူၤမးလီၤသ့ၣ်ညါအသးလီၤ. နမ့ၢ်တဆၢလွံၢ်ပျၢ်တထါပူၤဝဲသ့ၣ်ညါအသးဘၣ်ပှၤဒူန့ၣ် ဒ်အကၠီအဲၣ်နၤဒ်ဒီး ဒ်အကၠီအဲၣ်နၤဒ် ဒ်အကၠီနံၤဒ်မတၤဒ် ပဒိၣ်အိၣ်တမံၤ ပဒိၣ်အိၣ်တလီန့ၣ် ယတဲတၢ်ကတိၤလဲၣ် သုးခိၣ်ကျၢၢ်မတၤအိၣ်တမံၤအိၣ်တလီန့ၣ် အဝဲသ့ၣ် ဘၣ်ဃးလၢ KNU, KNLA, KNDO သ့ၣ်တဖၣ်ညိ ဒီး KT အဝဲဒၣ် ပကတဲ KTLA နာ်က့န့ၣ် တနီၤနီၤအိၣ်ယဲၢ် ဘၣ်ဆၣ်နာ်က့န့ၣ် ဘၣ်ပလီၢ်သူၣ်ပလီၢ်သးယ့ၢ် လၢခံနာ်က့အဒီး သုတဘၣ်ကဲထီၣ်ဒီး KNU တၢ်ကရၢကရိတဂ့ၤ. အဃိန့ၣ်န့ၣ် ဒ်လဲၣ်ဂ့ၤဒ်လဲၣ်ဂ့ၤလီၤ. သုမ့ၢ်ကဲထီၣ်ဒီး KNU တၢ်ကရၢကရိအညီ တမ့ၢ်ထံဖိကီၢ်ဖိကနာ်သုအတၢ်မုၢ်လၢ်တအိၣ်, ယတၢ်မုၢ်လၢ်တအိၣ်ဘၣ်. ဘၣ်မနုၤလဲၣ်န့ၣ်န့ၣ် ထံဖိကီၢ်ဖိန့ၣ်န့ၣ် ခၣ်ကၠါဆဲးအိၣ်ဘၣ်က့ၤတဘျီ လၢ KNU အတၢ်ဖံးတၢ်မၤ အတၢ်မၤသံက့ၤဝဲဒၣ်အပှၤကလုာ်, မၤသံမၤလီၤမၢ်, မၤလံၤမၤပျီ မၤတုၤလၢအမၠိလီၤတိၢ်က့ၤအပှၤကလုာ် လၢတၢ်ကူၣ်သ့အပူၤ, လၢတၢ်ခူသူၣ်ခူလံာ်အပူၤ သ့ၣ်တဖၣ်အဃိန့ၣ်န့ၣ် ဆၢကတီၢ်ခဲအံၤအံၤန့ၣ်န့ၣ် ထံဖိကီၢ်ဖိအံၤန့ၣ် အါတက့ၢ်လၢတၢ်နာ်န့ၣ် အတအိၣ်အါကဲဆီဘၣ်. တနီၤ လၢတနီၤနီၤဟီညီအီၣ်ဝဲအဘျုးအဖှိၣ်ညီ နာ်အီၣ်ဝဲလီၤ, ပာ်ဒိၣ်ဝဲလီၤ, ပာ်ကဲဝဲလီၤ. လၢတနီၤနီၤဟီန့ၣ်န့ၣ် ကဲဝဲဒၣ်လၢ ဘၣ်ဒီး KNU အပဒိၣ်ပပှၢ်သ့ၣ်တဖၣ် တၢ်စံးတၢ်ကတိၤအနီၢ်ဆံးသ့ၣ်တဖၣ်န့ၣ်န့ၣ် အထလုၢ်အဃိန့ၣ်န့ၣ် အတၢ်န့ၣ် အဝဲသ့ၣ်န့ၣ် အသးသဟီၣ်န့ၣ် လီၤစၢ်အသးသဟီၣ်န့ၣ်န့ၣ် စၢ်လီၤအသးသဟီၣ်လၢ ကဆိကမိၣ်ဒၣ်လၢ ဒ်အခိၣ်နူာ်န့ၣ်တဖၣ်န့ၣ်န့ၣ် စၢ်လီၤ ဒီး ဒ်အတၢ်ကွဲနံၣ်လွဲနံၣ်တခါ ဒ်သိးအဝဲသ့ၣ်န့ၣ် ဆိကမိၣ်ဒၣ်ဆူမဲာ်ညါတခီဒ်တဘၣ်လီၤဘၣ်. ဆိကမိၣ်ဒၣ်န့ၣ်န့ၣ်ထဲ အကဲဝဲဒၣ် KNU န့ၣ် အကဲဝဲဒၣ်ကညီဒီကလုာ်စၢဖှိၣ်ကရၢဒီး အကဲဝဲဒၣ် မ့ၢ်ကဲကစၢ်ယွၤဧါ, မ့ၢ်ကဲသးစီဆှံဧါ, မ့ၢ်ကဲ အဝဲဒၣ်မုၣ်ကီၤလံၢ်ဧါ, အဝဲသ့ၣ်ပာ်ဒိၣ်ပာ်ကဲဝဲဒီးဘၣ်လီၤဝဲအပတီၢ်ဝဲန့ၣ်လီၤ. အတၢ်ဆိကမိၣ်ထီၣ်ဘၣ်တုၤဝဲန့ၣ်လီၤ. မ့မ့ၢ်ဒၣ်လၢ ပှၤလၢသူၣ်ဆါသးဖးန့ၣ် ဆိကမိၣ်ညီအါတက့ၢ်ညိ တပာ်လုၢ်ပာ်ပှ့ၤ KNU ဘၣ်, တပာ်ကဲ KNU ဘၣ်. ဒီး KNU နီၢ်ကီၢ်ကီၢ် တၢ်တမ့ၢ်ကြၢးပာ်လုၢ်ပာ်ပှ့ၤဧါ. နတၢ်အိၣ်မူနတကဲပဝး နကဲပဒိၣ် နကဲသုး နကဲသံၣ် နကဲခိၣ်မူခိၣ်နၢ် နတၢ်အိၣ်မူတကဲပဝး နလၤကပီၤ မ့ၢ်နသုကတိၤတၢ်သ့ဘၣ်နၤန့ၣ် ဒ်ဃဲသ့ၣ်မုၢ်အလံာ်ချီၣ်ဒံးဒီး တၢ်ဝဲန့ၣ်န့ၣ် ဘၣ်ပာ်ကဲသု ဘၣ်ပာ်လုၢ်ပာ်ပှ့ၤသု အခီပညီအကျဲအိၣ်ဖဲလဲၣ်တဘိလဲၣ်လၢအဂ့ၤန့ၣ် သုမၤစၢၤထံဖိကီၢ်ဖိမတၤ ယတထံၣ်မတၤနီတမံၤ. အမ့မ့ၢ်လၢသုမၤလၢသုကစၢ်တၢ်ဘၣ်ဘျုး သုပှ့ၤဟံၣ်ပှ့ၤဃီခံဖျၢၣ်သၢဖျၢၣ်လွံၢ်ဖျၢၣ်ယဲၢ်ဖျၢၣ် သုဖိသုမါအီၣ်ဘျဲၣ်ဘျဲၣ်အီၣ်ဘျဲၣ်ဘျဲၣ်အီ သုဖိသုလံၤအီၣ်ဘျဲၣ်ဘျဲၣ်အီၣ်ဘျဲၣ်ဘျဲၣ်အီ ပှ့ၤဒီးမီလံၤမီထိၣ်မတၤ လွံၢ်ခိၣ်ခိၣ်ယဲၢ်ခိၣ်ခိၣ် စဲမုၢ်စဲကဲၤအိၣ်ဒီဒူၣ်ဒီထၢ ဟီၣ်ခိၣ်အိၣ်လွံၢ်ဘ့ၣ်ယဲၢ်ဘ့ၣ်လၢကီၢ်ဆီၣ်တဲာ်န့ၣ် အဝဲညိပထံၣ်အဝဲသ့ၣ် မ့ၢ်လၢသုကလဲၤတိစၢၤမၤစၢၤပှၤဖှီၣ်ဖိယာ်ဖိ ပှၤပကတဲဒီး ပှၤအိၣ်လၢထံလၢကီၢ်ပူၤဒီး ပှၤဖဲးခုးဖဲးသံၣ်ဒီး ပှၤမၤအီၣ်စ့ၢ်မၤအီၣ်ခုးဒီး ပယီၤလဲၤထုးတၢ်ခိတၢ်သွဲ ထံဖိကီၢ်ဖိ အဝဲဒၣ် KNU လဲၤထုးပယီၤတၢ်ခိတၢ်သွဲ အဝဲသ့ၣ်အကဲထံဖိကီၢ်ဖိဒီးကမျၢၢ်ဒီး ပကတဲဒီးအနၢ်တအိၣ်လၢအစုပူၤဘၣ်ဒီး အဝဲသ့ၣ်မၤအီၣ်တနံၤဂီၢ်တနံၤဂီၢ်န့ၣ်န့ၣ် တနံၤဂီၢ်တနံၤဂီၢ်န့ၣ် မၤတလၢအီၣ်ဘၣ်. တလၢအီၣ်ဘၣ်အဖီခိၣ်န့ၣ်န့ၣ် တမ့ၢ်လၢသုတလဲၤကနၣ်ဃုာ်ဘိဘၣ်. အဝဲန့ၣ်န့ၣ် ယတၢ်ကွၢ်န့ၣ် သုကဲပဒိၣ်တဂ့ၤနီတဘျီ. တၢ်လၢပဒိၣ်န့ၣ်န့ၣ် တၢ်အိၣ်မူတကဲပဝး မ့ၢ်ပာ်လီၤအသးယဲန့ၣ်အီၤန့ၣ်န့ၣ် ကဲပဒိၣ်အယွၤအဘျါ ကဲပဒိၣ်လၢ ကဲဒ်အဆၣ်ဖိကီၢ်ဖိ ထွံၣ်တရံးဆၣ်လၢအမံၤလီၤတီၢ် အဝဲဒၣ် သဲကတုၤ သဲကဘျံး သဲကဒါဒူၣ်မး ကဲဝဲယဲန့ၣ် အဃိန့ၣ်န့ၣ် ဘၣ်သးတဲဖျိဖျိဖျါဖျါဒ်န့ၣ်မးနီၤ. မ့ၢ်ပဒိၣ်တဂၤလၢ်လၢ်န့ၣ် မ့ၢ်ခိၣ်မူခိၣ်နၢ်တဂၤလၢ်လၢ်န့ၣ် မ့ၢ်ကတိၤတၢ်ဝဲထးခိၣ်သ့တဘီနၤဧၢ, သ့ၣ်နၤဒ်ဃဲသ့ၣ်မုၢ်အလံၤ ကစၢ်ထီၣ်သီဧၢ. မ့ၢ်လၢဖံးတၢ်မၤတၢ်တကပၤန့ၣ်န့ၣ် ပဝၤ ပယီၤသုး မ့ၢ်အီၣ်လဲၣ်အီၤလီၤပှီၢ်, သးဆွ့အီၤလီၤပှီၢ်, အီၣ်ဆၣ်အီၤလီၤပှီၢ်, ခ့ၣ်ညိအီၤလီၤပှီၢ်, နံၣ်ဝ့အီၤလီၤပှီၢ်, တခ့ၣ်သ့ၣ်တဖၣ်အိၣ်တမံၤန့ၣ် လီၤပှီၢ်လဲၤကၠီၣ်တုၤဝဲသ့ၣ်ဘီန့ၣ်, နံၣ်ဝဲသ့ၣ်ဒီးပျၢ်တၢ်ဒီးထံတဘျ့အကီၢ်တဘျ့ဘီန့ၣ်န့ၣ် ဟးဘၣ်ဝဲဘျ့ဘျ့ဆှီဆှီသွါ KNU အတၢ်စံးတၢ်ကတိၤဒီး ပၢ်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 , မ့ၢ်အထးခိၣ်ဒူၣ်သ့ကလဲာ်နၤ, ယကွၢ်တဘျီ ယမ့ၢ်ကွၢ်ဒီးထဲတၢ်အုးဒိၣ်ထီၣ်တၢ်ဘီဃီ, ဘၣ်မနုၤလဲၣ်နၤ တၢ်မၤအီၤတသ့သ့လၢထးခိၣ်တဘ့ၣ်, ယပတြၢၤက့ၤနၤ အလဲၤကဝဲ လၢခံဒီး သု KNU ဒီး ပဒိၣ်မ့ၢ်စှၤလီၤဒီး တဲပျးကီးထံဖိကီၢ်ဖိ interview ဝဲထံဖိကီၢ်ဖိတဂၤဂၤယံၤသုပှၤဂၤ, ပဆၢမုၢ်လၢ်လၢ သုက interview ဝဲဒၣ်ထံဖိကီၢ်ဖိတဂၤတဂၤဂၤယံၤမး, ပှၤပိာ်မုၣ်တနီၤနီၤ ပှၤပိာ်ခွါတနီၤနီၤလၢထးခိၣ်သ့ကတိၤလၢ ဘျဲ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 ဒ်အသုဝဲသ့ၣ်အိၣ်ဒီဒူၣ်ဝဲ, အဝဲန့ၣ်သုကဘၣ်တီၢ်လၢပဒိၣ်ယံၤမး, ကတိၤကဘျံးကဘျၣ်တၢ်သ့, ဆိကမိၣ်တခီဒ်တခီတုၤတၢ်သ့, ဆိကမိၣ်ဒၣ်ဖုၣ်နါတလိၣ်ကိၢ်ကိၢ်သ့, ဆိကမိၣ်ဒၣ်ဖုၣ်ဖုၣ်ဖိသ့, လၢဆိကမိၣ်လၢတၢ်ဆိကမိၣ်လၢအထီသ့ၣ် တၢ်ဆိကမိၣ်လၢ ထံဖိကီၢ်ဖိတစိၤဘၣ်တစိၤ တစိၤဘၣ်တစိၤ ဖိလံၤတစိၤဘၣ်တစိၤအဂီၢ်န့ၣ်န့ၣ် တၢ်ဆိကမိၣ်ဒ်ဆိကမိၣ်ဝဲတတုၤဘၣ်သ့ၣ်တဖၣ်န့ၣ်န့ၣ် နသုကဘၣ်တီၢ်လၢပဒိၣ်မးန့ၣ်. အဃိန့ၣ်န့ၣ် ထံဖိကီၢ်ဖိသ့ၣ် သုထးခိၣ်မ့ၢ်သ့ဒီး သုတၢ်ဆိကမိၣ်မ့ၢ်ဖုၣ်ဒီး သုတၢ်ထံၣ်မ့ၢ်ဖုၣ်န့ၣ်န့ၣ် လဲၤကဲထီၣ်ပဒိၣ်န့ၣ်ဝံၤဒီး အဝဲန့ၣ်န့ၣ် ထံတဘျ့ကီၢ်တဘျ့န့ၣ်ချ့ အဃိန့ၣ် ဒ်လဲၣ်ဂ့ၤဒ်လဲၣ်ဂ့ၤလီၤ. ပှၤကညီတၢ်ကရၢကရိညီပှဲၤညီ ပတဆၢမုၢ်လၢ်လၢ ကသ့ၣ်ဖးခံဖုဖုသၢဖုဖုယံၤဘၣ်. တၢတၢတဖု KNU န့ၣ် တၢ်သ့ၣ်ဖးန့ၣ်န့ၣ် လီၤပှီၢ်ဖးဒိၣ်ညါ. ထံဖိကီၢ်ဖိနာ်က့ ပျုၢ်ထီၣ်တြီဒီဒူၣ်ယံၤ. ခံဖုတဖုမ့ၢ်ကဲဒီး KTLA government မ့ၢ်အိၣ်ထီၣ်ကဲကွံာ်အီၤန့ၣ် ပတဆိကမိၣ်လၢ်လၢသ့ၣ်ဖးထီၣ်ဘၣ်. မၤဂ့ၤဒီးအီၤက့ၤ, ကတဲာ်ကတီၤအီၤက့ၤ, မၤဃူမၤဖိးလိာ်သုသးက့ၤ, နၢ်ပၢၢ်လိာ်သုသးက့ၤ. သုတဘၣ်သ့ၣ်ဖးဒံးအီၤ KNU ကညီဒီကလုာ်စၢဖှိၣ်ကရၢတဂ့ၤ. KNU ကညီဒီကလုာ်စၢဖှိၣ်ကရၢအတၢ်သ့ၣ်ဖးခါအံၤန့ၣ်န့ၣ် တမ့ၢ်တၢ်ကလီကလးအတၢ်သ့ၣ်ဖးဘၣ်. တၢ်သ့ၣ်ဖးဝဲန့ၣ်န့ၣ် တမ့ၢ်သ့ၣ်ဖးယိယိဘၣ်. ခီဖျိလၢတၢ်သ့ၣ်ဖးဒ်ဝဲန့ၣ်န့ၣ် အဟဲဝဲသ့ၣ်လၢအဝဲသ့ၣ်အသူၣ်က့ၣ်သးလဲပူၤ, ဟဲဝဲသ့ၣ်လၢအဝဲသ့ၣ်ခိၣ်နူာ်ခိၣ်ကုပူၤ, တၢ်ဒ်ဝဲန့ၣ်န့ၣ် အါတက့ၢ်န့ၣ်န့ၣ် အကသံၣ်ကသီတအိၣ်ဘၣ်. နကဘၣ်ဆှၢဝဲလၢလွံၢ်ပျၢ်တၢ်ထါအပူၤမးလီၤ. အကသံၣ်န့ၣ်ကတၢၢ်ဖဲန့ၣ်လီၤ, အိၣ်ဒၣ်ဖဲန့ၣ်လီၤ. နမ့ၢ်တဆှၢဖဲန့ၣ်ဘၣ်န့ၣ်န့ၣ် အဃဲသဲမုၢ်အလံာ်ချီ, အလံာ်ချီန့ၣ် မၤတနုာ်ဘဲဒီး KNU ပဒိၣ်အကိာ်ပူၤဘၣ်. ဘၣ်လဲၣ် KNU ပဒိၣ်န့ၣ်အကိာ်ပူၤအီၤသံ မ့မ့ၢ်လၢ ထံဖိကီၢ်ဖိကအိၣ်မူဘၣ်တစိၤတစိၤ, ဖိလံၤကအိၣ်မူဘၣ်တစိၤဝံၤတစိၤ တစိၤဝံၤတစိၤန့ၣ် တၢ်ဆိကမိၣ်ဖျိလၢန့ၣ် တတုၤနီတဘျီဘၣ်. တုၤဒၣ်ဖဲ အကစၢ်အစိၤဝံၤန့ၣ်န့ၣ် မ့ၢ်အီၣ်ဝဲဘျဲဘျဲအီၣ်ဘျဲဘျဲအီန့ၣ်န့ၣ် အဘၣ်ဝံၤက့မ့ၢ်အိၣ်ဒီဒူၣ်ဒီထၢန့ၣ်ဘၣ်လီၤ. အဝဲသ့ၣ်န့ၣ် အတၢ်ထံၣ်တုၤဒီးဖဲန့ၣ်လီၤ. အဃိန့ၣ်န့ၣ် နကဲပဒိၣ်ဒ်န့ၣ်ညီ, နထံသဘျ့နကီၢ်သဘျ့ နတၢ်ခွဲးတၢ်ယာ်န့ၣ် နီတဘျီဘၣ်, တဒ်အီၤကိးမုၢ်ကိးလီၤဝါ, ဘၣ်ဆိကမိၣ်သု. ဒီးယမ့ၢ်က့ၤသိသးကွၢ်တၢ်ဂ့ၢ်န့ၣ်န့ၣ် အဘၣ်မး အဝဲဒၣ် ပယီၤသုး ပယီၤသုး နေဝင်းသ့ၣ် အောင်ဆန်းသ့ၣ် တဲဝဲဒၣ်လၢ ခင်ဗျားတို့ KNU ခေါင်းဆောင်တွေက ငါတို့အရူးတစ်ယောက်တောင် မတန်ဘူး န့ၣ်န့ၣ် ဘၣ်လီၤ. ယတူၢ်လိာ် 100 ပှဲၤပှဲၤလီၤ တၢ်ကတိၤဒ်န့ၣ် အဝဲန့ၣ်န့ၣ် ယတူၢ်လိာ် 100 ပှဲၤပှဲၤ, ယလဲၤခး 100 ပှဲၤပှဲၤလီၤ. ဘၣ်မနုၤလဲၣ်ဒီး နကဲပှၤကညီဒီး နပာ်လီၤနသးလၢနပှၤကညီဒီး နတမၤပှၤကညီတၢ်မၤဒီး နမၤတၢ်လၢဒုၣ်ဒါတၢ်မၤ, နမၤလၢနကစၢ်ဟံၣ်ဖိဃီဖိတၢ်မၤ, ဒီးနတဲနမၤနထံကီၢ်နပှၤကလုာ်အဂီၢ်ဒီး နမၤတၢ် နထံနကီၢ်ကလီၤမၢ်အဂီၢ်ဒီး နပှၤကလုာ်ကလီၤမၢ်အဂီၢ်ဒီး နလဲၤမၤဝဲလၢကျဲယဲန့ၣ် အဃိန့ၣ်န့ၣ် ပယီၤသုးသခင်သ့ၣ်တဖၣ်တဲန့ၣ် ယတူၢ်လိာ်သ့လီၤ, ယလဲၤခးအီၤသ့လီၤ. ဘၣ်မနုၤလဲၣ် တၢ်လၢယၤတမျိုးယံၤ မဟုတ်မခံ, ဟုတ်မှခံရမယ်. တၢ်ပယီၤသခင်သ့ၣ်တဖၣ်တဲဝဲသ့ၣ်န့ၣ် အဘၣ်လီၤဒီး ခင်ဗျားတို့ခေါင်းဆောင်တွေက ငါတို့အရူးတစ်ယောက်တောင် မတန်ဘူး န့ၣ်န့ၣ် အဘၣ်လီၤ. ယဲအီၤ ယတတဲလၢ ခင်ဗျားတို့ခေါင်းဆောင် ငါတို့အရူးတစ်ယောက်တောင် မတန်ဘူး န့ၣ်န့ၣ် ယတတဲန့ၣ် အပတီၢ်ဒံးဘၣ်. ယကတဲဖဲ ဒီး KNU ခေါင်းဆောင်တွေက အင်္ဂလိပ်ခွေးတစ်ကောင်တောင် မတန်ဘူး န့ၣ်န့ၣ် အဝဲန့ၣ်န့ၣ် ဖျိဖျိဖျါဖျါလီၤ, ရှဲရှဲလီၤ. အင်္ဂလိပ်ခွေးက ဒီး KNU ခေါင်းဆောင်ထက်တော့ တော်သေးတယ်, ဒီး KNU ခေါင်းဆောင်ထက်တော့ ဦးနှောက်ကောင်းသေးတယ်. အဝဲန့ၣ်န့ၣ် ယတဲတၢ်မ့ၢ်တၢ်တီ ယတဲဖျိဖျိဖျါဖျါဘူးလီၤ. အဝဲန့ၣ် ယလီၤဘၣ်. ဘၣ်မနုၤလဲၣ်န့ၣ် ဖျါခဲလၢာ်ခဲဆ့, မိၢ်လံၢ်မိၢ်ပှၢ်မတၤ ဖျါခဲလၢာ်ခဲဆ့, တၢ်အိၣ်မူတကဲာ်ပဝးသ့ၣ်, ပပှၤကလုာ်ပပှၤကညီသ့ၣ်, ပှၤဟီၣ်ခိၣ်ဖိကဒဲဒဲ, ပပှၤကလုာ်ကဒဲကဒဲ, ပဘၣ်မၤသံခူသူၣ်လိာ်သး, တဂၤဝံၤတဂၤ, တဂၤဝံၤတဂၤ, ဒုၣ်ဒါဟီပပာ်ပှၤလၢပဟီၣ်ခိၣ်ဂီၤပူၤ, တၢ်ခါန့ၣ်န့ၣ် ယကနၣ်ဝဲပအိၣ်တဘၣ်လိာ်သး, ဒီးပဘၣ်မၤကီမၤခဲပထံဖိကီၢ်ဖိ, ပဘၣ်မၤကီမၤခဲပပှၤကလုာ်, ပဘၣ်ဘၣ်ဃ့အီၤပဆၣ်ဒ့တဒါအူစါ, ပဘၣ်စံၣ်ညါလီၤတၢ်ဒ်ဒီးပှၤကသးကညီၤပှၤ, ပထးခိၣ်ကဘၣ်သ့ဒ်ဒီးပှၤကသးကညီၤပှၤ, ပထးခိၣ်န့ၣ်ကဘၣ်ကသ့ဒ်ဒီး, ကဘၣ်သ့နၤန့ၣ်ဒ်, နးဒိၣ်န့ၢ်ဒံးဃဲသ့ၣ်မုၢ်အလံာ်ချီန့ၣ်န့ၣ်, ယပတြူာ်တဲန့ၣ်ဘၣ်ဃးလၢ KNU ပဒိၣ်ပှၤ KNU ခိၣ်နၢ်ဒုးကစၢ်ထီၣ်သီ, ပြူကလါဟဲက့ၤ, ပှၤကညီသ့ၣ်ဧၢ, သုမၤသုခိၣ်သုနၢ်သုပဒိၣ်ပပှၢ်ဒုးအံၤ ယပျံၤတဲာ် ဘၣ်ဃးလၢထံဂုၤကီၢ်ဂၤပဒိၣ်ပပှၢ်ညီယတပျံၤဘၣ်, ပှၤမ့မ့ၢ်ပှၤကညီပဒိၣ်ပပှၢ်ညီယပျံၤတဲာ်, မ့ၢ်ထးခိၣ်ဒီးကတိၤတၢ်သ့တဘီန့ၣ်န့ၣ် တအၢတနၤ, မ့ၢ်ကဲသးစီဆှံဖဲန့ၣ် ကဲကစၢ်ယွၤဖဲန့ၣ်ခဲလၢာ်လီၤ. မ့ၢ်လၢအတၢ်အိၣ်မူတကဲာ်ပဝးန့ၣ်န့ၣ် အၢ မ့ၢ်ဘၣ်သ့ၣ်သ့ၣ်လၢ ရရၣ်မ့ၣ်အူ, မ့ၢ်အိၣ်ဒီးကလီၤလၢရရၣ်မ့ၣ်အူပူၤန့ၣ်န့ၣ် အိၣ်အဘျီ 400 500. အဃိန့ၣ်န့ၣ် တၢ်ဒ်န့ၣ်န့ၣ် KNU ခိၣ်နၢ်ပဒိၣ်ပပှၢ်ဒုးအံၤန့ၣ် သုမ့ၢ်တဆၢလၢလွံၢ်ပျၢ်တထါပူၤဝဲန့ၣ် ဘဲၣ်ဒီးမး ဂ့ၤထီၣ်ဝဲတသ့လၢၤဘၣ်, ဝးထီၣ်ဝဲတန့ၢ်လၢၤဘၣ်, တထံၣ်က့ၤတၢ်ကပီၤလၢၤဘၣ်, တသ့ၣ်ညါက့ၤပှၤကညီလၢၤဘၣ်. အဃိန့ၣ်န့ၣ် ဒ်လဲၣ်ဂ့ၤဒ်လဲၣ်ဂ့ၤ ဘၣ်သးတဲထဲဝဲနီၢ်မနီၢ်, ပှၤကညီဒ်န့ၣ်တကလုာ်ညီ တဲတၢ်မ့ၢ်တၢ်တီလီၤပှၤ လီၤသးဆါလီၤသးဟ့ ဖးဒိၣ်တခါလီၤ. ပှၤဒုးထီဒါပယီၤ ဘၣ်က့ၤပာ်လီၤတၢ်စုကဝဲၤလၢအကစၢ်အိၣ်, တဘၣ်လီၤပှၤမၤကမၣ်နၤ KNU ထံရူၢ်ကီၢ်သဲးလဲၤတုၤဘျီ သံလံ, KNU ဒုးလဲၤဘျီသံလံ, KNU ပဒိၣ်သ့ၣ် သုးခိၣ်သုးနၢ်သုးခံဒုး သုးလၢပှၤလံာ်ပူၤဒုးလဲၤဘျီသံလံ, တအိၣ်လၢၤ, နတသံဘၣ်, နပယီၤအိၣ်လၢသုးက့နွံဘ့ၣ်အပူၤဘူးကလဲၣ်, လီၤမၢ်ဖးယံာ်လံ. အဃိန့ၣ်န့ၣ် တဲအါတဲထီလီၤဘၣ် ထဲဝဲလီၤနီၤ, တၢ်ဘျုးလီၤနၤလၢအဂ့ၤလီၤပှၤ.